မဆါအလါမ့ၢ်ထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် သးနီၣ်ကၠံကီၢ်ဆၣ် တီအူလ့သိးကျဲမုၢ်ခိၣ် အကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ကၠီလိကၠံသုးတၢ်လီၢ်ကဝီၤန့ၣ် လါမ့ၢ်ထီၣ် 1 သီ ဂီၤခီ 9 နၣ်ရံၣ် မံးနံး 10 ဆၢကတီၢ် တီအူကီၢ်ရ့ၣ် သုးက့ 2 သုးရ့ၣ် 5 အဖီလာ် People Defense Force သးနီၣ်ပှၤသုးဖိခးလၢ sniper အဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် မုၢ်ပလ့ၣ်ကျဲဖးဒ့ သုးမီၤစိရိၤပှၤသုးဖိခီတၢ်လီၢ်ကဝီၤန့ၣ် လါမ့ၢ်ထီၣ် 1 သီ ဂီၤခီ 7 နၣ်ရံၣ် 42 မံးနံးအဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone လွံၢ်ဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤ အသုးအလီၢ်အလၤအိၣ်တဂၤဒီးအပှၤသုးဖိနွံဂၤဒီး အပှၤသုးဖိအပိာ်မုၣ်တဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကၠဲးထိၣ် KRF အပှၤသုးဖိ KNU KNLA အပှၤသုးဖိ Night Heart အပှၤသုးဖိဒီး ကၠဲးထိၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ဖဲတလဲၤကီၢ်စဲၣ် လမိုင်းကီၢ်ဆၣ် ဖးဒ့ ကလၢကိအစိၤ သုးမီၤစိရိၤအသုးလၢထံသုးတၢ်လီၢ်ကဝီၤန့ၣ် တောင်ညိုသုးကျိၤအပှၤသုးဖိဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ်အသုးသိလ့ၣ်သၢစိန့ၣ် ဖဲကီၢ်ဆၣ်ကီၢ်နိၣ်တခီပၤ တလၢၤအသုးမုၢ် AD အပှၤသုးဖိအတၢ်ဒုးအီၤအသိလ့ၣ်န့ၣ် ဘၣ်တၢ်ဒွဲၣ်အူကွံာ်လၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး အသုးခိၣ်သၢဖီၣ် 200 ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲတလဲၤကီၢ်စဲၣ် မီၣ်လမၠဲၣ်အဝ့ၢ်ဖီခိၣ် အ့ဖြ့လါ အကတၢၢ်တနွံအဆၢကတီၢ် သးစၢ်လၢအသးပှဲၤနီၣ်သ့ၣ်တဖၣ်ကဘၣ်ဝၤနုာ်လၢသုးအဂီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် မုၢ်နၤခီအဆၢကတီၢ်ဟးလူၤဖီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. မုၢ်နၤခီအဆၢကတီၢ် ဖဲ 8 နၣ်ရံၣ်ဘျဲၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟးဆှဲးတၢ်ဒီး ဝ့ၢ်အချၢသးစၢ်လၢအထီၣ်တရၢသ့ၣ်တဖၣ်န့ၣ် အဝဲသ့ၣ်ဟးလူၤဖီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢအမဲာ်ညါအဆၢကတီၢ်အခါ သးစၢ်လၢကဘၣ်ဝၤနုာ်လၢသုးန့ၣ် အဝဲသ့ၣ်ဆှၢဝဲလံာ်လၢ အဟံၣ်အမိၢ်အပၢ်သ့ၣ်တဖၣ်အိၣ်ကိးဝဲဒီး အခဲအံၤန့ၣ် အဝဲသ့ၣ်တဆှၢဝဲလံာ်လၢၤဘၣ်. ဝ့ၢ်အချၢထွဲဒီးသးစၢ်သ့ၣ်တဖၣ်န့ၣ် မုၢ်နၤခီအဆၢကတီၢ် အဝဲသ့ၣ်ခီၣ်ဝဲဒီးဖီၣ်ဝဲအဃိ သးစၢ်သ့ၣ်တဖၣ် အဝဲသ့ၣ်အိၣ်ဝဲလၢဝ့ၢ်ကိးညါပူၤတဘူၣ်လၢၤဘၣ်ဒီး အဝဲသ့ၣ်ထွဲဒီးလၢဝ့ၢ်အဂၤသ့ၣ်တဖၣ်ဟးအိၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သးစၢ်ကဘၣ်ဝၤနုာ်လၢသုး သုးတၢ်သိၣ်လိတၢတဝီန့ၣ် ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဟးဖီၣ်န့ၢ်ဝဲသးစၢ်ခဲလၢာ်ခဲဆ့န့ၣ် 4300 ဒီး ဆှၢဝဲသုးတၢ်သိၣ်လိ 15 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တလဲၤကီၢ်စဲၣ် သံဖြူဇရပ်ကီၢ်ဆၣ် ဝဲၤကလ့ၣ်အသဝီ သုးမီၤစိရိၤအသုးတၢ်လီၢ်ကဝီၤလၢ တကက နီၣ်ဂံၢ် 4 သုးတၢ်သိၣ်လိကၠိတၢ်လီၢ်ကဝီၤ ဆှၢတဃာ်ဝဲသးစၢ်အဂၤအိၣ် 200 ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် လါမ့ၢ်ထီၣ် 2 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် မၤမၡးအသဝီ ဖဲအမဲ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤ ပှၤသုးဖိသ့ၣ်တဖၣ်ကလဲၤဝဲလၢ လဟၢကျိဖးဒိၣ်သုးတၢ်လီၢ်ကဝီၤ လဲၤထီၣ်အဂၤ 60 အသုးကျိၤန့ၣ် ဖဲမၤမၡးအသဝီအကပၤ ဘၣ်ထူၣ်အသုးမုၢ် BHA ပှၤသုးဖိအတၢ်ဒုးအီၤခံဝီအဃိ သုးမီၤစိရိၤပှၤသုးဖိသံကွံာ်နွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်အဝ့ၢ် မြောက်ဥက္ကလာပကီၢ်ဆၣ် အမင်္ဂလာ အဝ့ၢ်ပျ့ၤသိလ့ၣ်အကဝီၤအမဲာ်ညါ သုးမီၤစိရိၤအသုး ပ့ၡါအရူတၢ်လီၢ်ကဝီၤခီဒၣ်အပှၤသုးဖိသ့ၣ်တဖၣ်န့ၣ် လါမ့ၢ်ထီၣ် 3 သီ မုၢ်နၤခီ 7 နၣ်ရံၣ် 35 မံးနံးဆၢကတီၢ် ဘၣ်တၢ်ဒုးအီၤလၢမ့ၣ်ပိၢ်ခံဖျၢၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် PDF အဖုကရၢနီၣ်ဂံၢ် 2 ဒီး နိၣ်က့ၣ်ယူၣ်ကၠံအပှၤသုးဖိတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြစ်သားကီၢ်ဆၣ် ယ့ကၣ်အသဝီ တၢ်ဝးဒၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လါမ့ၢ်ထီၣ် 3 သီ ဂီၤခီ နၣ်ရံၣ် 10 မံးနံး 30 ဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone လွံၢ်ဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးခံဂၤန့ၣ်လီၤ. တၢ်ဒုးတဘျီအံၤ နွားထိုးကြီး People Defense Force မြင်းခြံသုးရ့ၣ် 4 အပှၤသုးဖိအတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ယ့ၣ်စကြိုကီၢ်ဆၣ် လါမ့ၢ်ထီၣ် 2 သီ ဟါခီအဆၢကတီၢ် ပခိၣ်ကူၣ် ယ့ၣ်စကြိုသိလ့ၣ်ကျဲမုၢ်ခိၣ်တခီပၤ သုးမီၤစိရိၤပှၤသုးဖိထၢကျိၣ်ထၢစ့တၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ်ဖဲ 12 မံလးသဝီအကပၤအတၢ်ဒုးအီၤအဃိ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ယ့ၣ်စကြိုအဝ့ၢ်အကပၤ လါမ့ၢ်ထီၣ် 3 သီအနံၤ သုးမီၤစိရိၤအသုး ခလရ 258 သုးရ့ၣ်အသုးတၢ်လီၢ်ကဝီၤအပှၤသုးဖိ စိာ်ဝဲဒၣ်တၢ်စုတၢ်ကဝဲၤအပှဲၤ လဲၤထီၣ်ဝဲလၢယ့ၣ်စကြိုအဝ့ၢ်ဖီခိၣ် အပှၤသုးဖိ 15 ဂၤန့ၣ် တုၤဖဲပ့ၣ်ကိအသဝီအကပၤ ဘၣ်တၢ်ခီၣ်ခိၣ်တၢ်ယူၤအီၤလၢမ့ၣ်ပိၢ်တၢ်ဒုးအီၤအဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးနးနးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ ယ့ၣ်စကြိုကီၢ်ဆၣ် ပကဖ အပှၤသုးဖိဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် မ့လးကီၢ်ဆၣ်ဒီး မ့ဒိကီၢ်ဆၣ်အဆၢ လါမ့ၢ်ထီၣ် 1 သီအနံၤ သုးမီၤစိရိၤအသုးမုၢ် 88 အပှၤသုးဖိအတၢ်မဲာ်ချံဒီး သုးထီၣ်တၢ်သိၣ်လိစံၣ်လီၤအပှၤသုးဖိသ့ၣ်တဖၣ်အသုးကျိၤန့ၣ် လဲၤထီၣ်ဝဲလၢမ့လးကီၢ်ဆၣ်လီၢ်ကဝီၤကိးညါပူၤ သဝီသ့ၣ်တဖၣ်အကိးညါပူၤ ဝၤနုာ်ဝဲအဃိ မ့လး အထက်မင်းလှ ဘကဖ ပာ်ဖှိၣ်အပှၤသုးဖိသ့ၣ်တဖၣ် ဖဲဂီၤခီ 7 နၣ်ရံၣ် မံးနံး 40 ဆၢကတီၢ် အတၢ်ဒုးအီၤဖဲကၠီစံၣ်အသဝီကပၤ တၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ သံကွံာ် 200 ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. မၤတၢ်ယူၤအီၤမ့ၣ်ပိၢ်အဆၢကတီၢ် အသိလ့ၣ်တစိၤဘၣ်ဒိဟးဂီၤကွံာ်ဒီး အပှၤသုးဖိသ့ၣ်တဖၣ်လၢအလီၢ်အလၤအိၣ်ဒီး အပှၤသုးဖိတနီၤဘၣ်ဒိဘၣ်ထံးအိၣ်ဒီး လၢအလီၢ်အလၤအိၣ်သ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢမင်းလှအဝ့ၢ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ အထက်မင်းလှ ဘကဖ အပှၤသုးဖိပာ်ဖှိၣ်လီၤအသးဒီး မကွ့ကီၢ်ဒိၣ် PDF အပှၤသုးဖိ West River Army အပှၤသုးဖိ Key for Revolution အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါမ့ၤထီၣ် 3 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 49 ဂၤ, ဝၤနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ်ကိးညါပူၤလွံၢ်ဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.